လၢအဂ့ၤ အဝဲအံၤ ဘၣ်ဒီးလၢ 1949 ဆၢကတီၢ်ခါန့ၣ် ကီၢ်သူလ့ၤပဒိၣ်ဃ့ထီၣ်ဝဲဒၣ်ဟီၣ်ကဝီၤမးဘၣ်ဒီး ဟီၣ်ခိၣ်ဂီၤတခါအံၤ ဒီးလၢတခါပှၤကွဲးလီၤဝဲကီၢ်ရ့ၣ်နွံဘ့ၣ်သုးက့ အဝဲကီၢ်ရ့ၣ်နွံဘ့ၣ်ဒီး ပၣ်ဃုာ်ဒီးထံထၣ်စွ့တက့ဖိဘၣ်ဒီး အဲၣ်ဒိးတဲန့ၣ် အဝဲဒၣ် ဘၣ်ဃးလၢအဝဲ ဟီၣ်ခိၣ်ဂီၤသ့ၣ်တဖၣ်န့ၣ်ခီဒုန့ၣ် တၢ်ကဘၣ်မၤဝံၤက့ၤအီၤက့ မ့ၢ်ပှၤမၤန့ၢ်ဝံၤလံဧါ KNU ပဒိၣ် KNU ကီၢ်သူလ့ၤပဒိၣ်ရဲၣ်ကျဲၤဝဲ တိၢ်နီၣ်ကွဲးလီၤဟီၣ်ခိၣ်ဂီၤသ့ၣ်မတၤဝံၤလၢာ်လံဧါ တဲတဘၣ်ဘၣ်. လၢဃ့ထီၣ်ဝဲဒၣ်လၢ ဟီၣ်ကဝီၤလၢ ကပၢဆှၢဝဲတဖၣ်န့ၣ် နီၢ်ကီၢ်ဒု ဘၣ်မၤဝံၤက့ၤ နာ်က့လၢပယီၤ အဝဲ တၢ်မၤနီၣ်မၤဃါဒု အိၣ်ဘၣ်စၢၤတနီၤလံ. အဃိန့ၣ် ကြၢးလၢ ဒ်သိးလၢ ဟီၣ်ခိၣ်လၢကီၢ်သူလ့ၤ KNU ကပၢဝဲဒၣ် ကပၢဆှၢဝဲအဟီၣ်ကဝီၤန့ၣ် အဝဲဒၣ်အလဲၢ်ထီစံးအါလဲၣ် ဒီးအဝဲဒၣ် သဝီဝဲၤဖျၢၣ်လဲၣ် ကီၢ်ရ့ၣ်ပှဲၤဘ့ၣ်လဲၣ် မတၤလဲၣ်တၢ်ပၣ်န့ၣ်ဒု ဆိကမိၣ်ဒု ကီၢ်သူလ့ၤ KNU ပဒိၣ်မၤဘၣ်ယဲဝဲကဝံၤတနီၤလံဧါသၢ တဲတဘၣ်ယံၤဘၣ် ပဝဲပအိၣ်ခိးကွၢ်လၢ်လၢအဝဲ KNU ကီၢ်သူလ့ၤခိၣ်နၢ်ကရဲၣ်ကကျဲၤ တၢ်ပဆိကမိၣ်ဟီၣ်ပံ ဘၣ်တဘၣ်ဟီဒု ပှၤမၤတၢ်ဖိ တအိၣ်လၢအိၣ်ပှဲၤစ့ၢ်ဘၣ်အဃိန့ၣ် တၢ်လဲၤထီၣ်လဲၤထီကယီယီကဘဲးဘဲးက့ၤလီၤ တဲတဘၣ်ဘၣ်. ဆိကမိၣ်လၢဟီၣ်ပံလီၤ အဝဲပှၤကျဲၤလံယဲန့ၣ်ဒု ဒွးတဘၣ်ယံၤဘၣ် ဘၣ်တဘၣ် KNU ဟီဒု အီၣ်မၤဝဲကဲလဲၣ် လၢမၤတပၤဒု မၤဝဲတပှၢ်တၢၢ်က့ၤ နာ်က့လၢ ဖီၣ်ဝဲတတုၤဘၣ်သ့ၣ်မတၤ ကအိၣ်တနီၤယၤသၢ. အဃိန့ၣ် ပှၤမ့ၢ်နုာ်လီၤမၤစၢၤဒုဂ့ၤမး တၢ်ဂ့ၢ်မိၢ်ပှၢ်န့ၣ် လၢဟီၣ်ခိၣ်ဂီၤလၢ KNU ကပၢဆှၢဝဲအဂီၢ်န့ၣ် တြၢၤလၢတၢ်တိၢ်နီၣ်ဃာ်အီၤ တၢ်ကွဲးလီၤပၠးမံၤဘိမး ပကတဲပှၤမၤဘၣ်ဃးလၢပှၤကိးဝဲကဲလဲၣ် ဘၣ်ဃးလၢ အဝဲ GPS ပကတဲလၢအဝဲဒၣ် ဘၣ်ဃးလၢအဝဲဒၣ်ဟီၣ်ခိၣ် တၢ်တိၢ်နီၣ်ကွဲးနီၣ်သ့ၣ်တဖၣ်န့ၣ် ဆိကမိၣ်လၢ မ့ၢ်မၤဝံၤက့ၤဒုကဂ့ၤမး. အဃိန့ၣ် ဒ်သိးလၢ မၤကဝံၤအဂီၢ်န့ၣ် ဆိကမိၣ်လၢ အဝဲဒၣ် မ့ၢ်ငါ အခီပညီန့ၣ် project မၤထီၣ်အဝဲဒၣ် ကမၤဝံၤက့ၤ ဟီၣ်ခိၣ်အက့ၢ်အဂီၤ ဟီၣ်ခိၣ်ဂီၤမး မံၤဘိမး ပကိးလၢအဝဲ map န့ၣ် ကမၤဝံၤက့ၤအဝဲဒၣ် KNU ကပၢဆှၢဝဲဒၣ် ပကိးကီၢ်သူလ့ၤပဒိၣ် KNU မးနီၤ ကပၢဆှၢဝဲဟီၣ်ကဝီၤန့ၣ် ဆိကမိၣ်လၢမ့ၢ်အိးထီၣ် team sponsor အဝဲ team တဖှဲး ဒ်သိးလၢအဝဲ project တခါအံၤန့ၣ် ကဘၣ်မၤဝဲကတံာ်တာ်ပှဲၤလါလဲၣ်. ကဲ ဟူဒံးအယီၤတဲ မ့ၢ်ကီးဝဲဒၣ် wireless ခါဝဲလဲၤပတုာ်က့ၤဒီး အဃိန့ၣ် wireless ခါဝဲဒၣ်ဝဲ တမၤတၢ်ဒိၣ်ဒိၣ်ဘၣ်. အဃိန့ၣ် ဆိကမိၣ်လၢအဝဲဒၣ်မ့ၢ် အဝဲဒၣ် အိးထီၣ် team တ team လၢအဝဲဒၣ် ဆီၣ်ထွဲမၤစၢၤအသုဝဲသ့ၣ် လၢအဝဲကရဲၣ်ကျဲၤဖံးမၤ ကွဲးဝံၤက့ၤ ဟီၣ်ခိၣ်ဂီၤ map မ့ၢ်အကီခဲဖးဒိၣ်က့ၤဧါ ပဝဲပတနၢ်ပၢၢ်က့ၤဘၣ်အဃိန့ၣ် ဒီးအဝဲဘၣ်ဃးလၢအဝဲ map အဝဲဟီၣ်ခိၣ်ဂီၤ တမ့ၢ်ကွဲးယိယိတမ့ၢ်ဘၣ်မး အခီပညီန့ၣ် ကွဲးဝံၤလီၤဒီး ကဘၣ်သ့ၣ်ညါဒီးကဆိးကတ့ၤခဲလၢာ်ခဲပျီ ဒီးတၢ်မၤနီၣ်မၤဃါခဲလၢာ်ခဲပျီမး အလဲၢ်ထီစံးအါလဲၣ်န့ၣ် မ့ၢ်က့ၤ ဒီးပှၤမၤဝဲယဲလဲၣ်န့ၣ် ပတသ့ၣ်ညါဘၣ်အဃိန့ၣ် အဝဲပကတဲလၢအဝဲဒၣ် ဒူသဝီအိၣ်လၢအပူၤစံးအါလဲၣ်, သဝီဝဲၤဖျၢၣ်လဲၣ်, ပှၤနီၣ်ဂံၢ်အိၣ်စံးအါလဲၣ်သ့ၣ်မတၤမး, အဃိန့ၣ် ဝဲမ့မ့ၢ်လၢ ဟီၣ်ကဝီၤတခါအံၤဒုးဘၣ်ဒီး ပယီၤဖု ဘၣ်ဒီးကံတနီၤခီၣ်တနီၤလၢာ်ကၠီဒၣ်န့ၣ် ဃ့မ့ၢ်န့ၢ်ဒုး, အဃိန့ၣ် အဝဲဆိကမိၣ် အဝဲ KNU ကပၢဆှၢဝဲဒၣ်ဟီၣ်ကဝီၤထဲထဲဒံးဘၣ်ဒီး ပယီၤထံတနီၤခီၣ်တနီၤ လဲၤကဒီးဃ့ကန့ၢ်အဂီၢ်န့ၣ် အဝဲအံၤ ဖးလဲၢ်ဖးကွၢ် ဒီးလၢအဝဲဒၣ်ပှၤ အဝဲ ပှၤလၢအဲၣ်ဒိးခွဲးထွဲးသ့ၣ်တဖၣ်န့ၣ်ခီန့ၣ် သုကဘၣ်ဟူးဂဲၤမ့ၢ်ဟါအါမး, နာ်က့ဟီၣ်ကဝီၤသုကွဲးလီၤ အလဲၢ်အထီစံးအါလဲၣ်, မ့ၢ်ဝံၤသနာ်က့န့ၣ် ဘၣ်တဘၣ်န့ၣ် နကဃ့ခွဲးထွဲးထီၣ်အဂီၢ်န့ၣ် အဝဲဒၣ် ပကတဲလၢ မ့မ့ၢ်လၢ ပယီၤပဒိၣ်ဒီး တအဲၣ်ဝဲဒၣ်ဘၣ်, တအဲၣ်ဝဲဘၣ်နာ်က့ အမၤတဘၣ်ဘၣ်. အဃိန့ၣ်မ့ၢ်အဲၣ်ဒိးခွဲးထွဲးတပှၢ်ကတၢၢ်အီၤဒီး နကွဲးလီၤဟီၣ်ခိၣ်ဂီၤသဲးမတၤ နဃုထၢနပှၤ အဝဲပှၤနီၣ်ဂံၢ်အိၣ်စံးအါလဲၣ်သဲးမတၤ တကးဒံးဘၣ်န့ၣ် အဝဲနဃုထၢနပှၤနီၣ်ဂံၢ်မ့ၢ်န့ၢ်လံသနာ်က့န့ၣ် ဆိကမိၣ်လၢဝဲတကပၤဃီဒ်န့ၣ် ပှၤကဆီၣ်ထွဲဒံး ပှၤလၢအဝဲကခွဲးထွဲးအဂီၢ်သ့ၣ်တဖၣ်န့ၣ်ခီဒ်န့ၣ် ပှၤကဆီၣ်ထွဲသုနီၣ်ဂံၢ်ကအိၣ်စံးအါလဲၣ်ဒီး တဲတဘၣ်ဒံးက့ဘၣ်. အဃိန့ၣ် အဝဲဒၣ် တၢ်အံၤတၢ် တမ့ၢ်တၢ်ညီခဲလၢာ်ခဲပျီက့ဘၣ်နီၤ. မ့ၢ်ဆိကမိၣ်တိၤကီးဒီး အဝဲသ့ကိးမံၤဒဲးလီၤ, ဘၣ်ကိးမံၤဒဲးလီၤ, န့ၢ်ကိးမံၤဒဲးလီၤ, ကဲထီၣ်ဒံးဘၣ်လီၤ ခီပညီကဲန့ၣ်လီၤနီၤ. အဃိန့ၣ် ပှၤမ့ၢ်တဲလၢ ကဲ အဝဲ နကခွဲးထွဲးအဂီၢ်န့ၣ် ပှၤဆီၣ်ထွဲနၤအိၣ်စံးအါလဲၣ်, ကဲနဃုထၢတၢ်ဖးဒံး, ဃုထၢတၢ်ဖးပှၤလၢဆီၣ်ထွဲတၢ်လၢနဟီၣ်ကဝီၤနတိၤနီၣ်သ့ၣ်တဖၣ်န့ၣ် နပှၤနီၣ်ဂံၢ်အိၣ်စံးအါလဲၣ်, လၢအဲၣ်ဒိးခွဲးထွဲးသ့ၣ်တဖၣ်န့ၣ် နီၣ်ဂံၢ်အိၣ်စံးအါလဲၣ်န့ၣ်ဒီး တၢ်ကီတၢ်ခဲကလဲၤအိၣ်ဒီးတမံၤဒီး, နာ်က့မ့မ့ၢ်တမံၤလၢ ပသုးပသံၣ်ဒီးပသုးပသံၣ်အိၣ်လံ ပပဒိၣ်ပပှၢ်တၢ်ပၢတၢ်ပြးဒီး ပဒိၣ်ပပှၢ်တၢ်ပၢတၢ်ပြးအိၣ်လံ. အိၣ်ဘၣ်စၢၤဖဲလဲၣ်န့ၣ် အိၣ်ဘၣ်စၢၤဖဲအဝဲဒၣ် ကီၢ်ရ့ၣ်နွံဘ့ၣ်မး, ပပဒိၣ်ပပှၢ်အိၣ်ဘၣ်စၢၤလံ. ဒီးပသုးပသံၣ်သ့ၣ်တဖၣ် အဝဲအိၣ်ဘၣ်စၢၤလံ လၢအဝဲသုးက့နွံဘ့ၣ်က့ နာ်က့န့ၣ် လၢပဟီၣ်ကဝီၤပသုးက့နွံဘ့ၣ် ပကတဲကီၢ်ရ့ၣ်နွံဘ့ၣ်မး, ကီၢ်ရ့ၣ်နွံဘ့ၣ်ခီဒ်န့ၣ် ဆိကမိၣ်လၢ ပမ့ၢ်ပၢဆှၢဘၣ်ပှဲၤပှဲၤအံၤလီၤဒီး အဝဲ တကျၢၢ်ဘၢပပှၤကလုာ်ခဲလၢာ်ခဲပလီဘၣ်. ပပှၤကလုာ်အိၣ်ဒံးလၢ ထံထၣ်စွ့သဲးမတၤ အိၣ်ဒီဒူၣ်ဒံးက့ တၢ်သ့ၣ်တဖၣ်န့ၣ် ဟီဒ်န့ၣ် ဘၣ်ကွၢ်ဆိကမိၣ်က့ဒီး အဃိန့ၣ် နမ့ၢ်ခွဲးထွဲးထဲဟီၣ်ခိၣ်တက့ဖိအံၤဒီး ကီၢ်ရ့ၣ်နွံဘ့ၣ်ဒီး ဘၣ်ဒီး အံၣ်တစဲးဖိနၤ, ကွၢ်လီၤဆီလဲၣ်တပၤဟီဒ်န့ၣ် မ့မ့ၢ်တန့သးယံၤဒၣ်အံၤဒီး ကဘၣ်ပၣ်ဃုာ်ခဲလၢာ်မး. အဃိန့ၣ်လၢပယီၤဟီဒီး တတူၢ်လိာ်ပှၤဘၣ်. နာ်က့လၢတန့သးယံၤဒၣ်တကပၤအံၤန့ၣ် အခီၣ်ထံးတကပၤအံၤန့ၣ် ကီၢ်ရ့ၣ်ဘျံးတဝဲၢ်ဘၣ်နီၤ. အဃိန့ၣ် အဝဲ ဖဲတၢ်ဟီၣ်ကဝီၤသ့ၣ်တဖၣ်ဒီး ပပှၤကလုာ်ပှၤကညီနီၣ်ဂံၢ်အိၣ်စ့အါလဲၣ်ဒီးတဲတဘၣ်ဘၣ်. နာ်က့ပမ့ၢ်ခွဲးထွဲးပကတဲလၢပှၤကညီလီၤဒီး ဘၣ်တဘၣ် ပှၤကညီနီၣ်ဂံၢ်ကအိၣ်စ့အါလဲၣ်, ကလုာ်ဒူၣ်ဖိလၢအဂၤသ့ၣ်အိၣ်ဒီဒူၣ်ဒီထၢက့ၤ လၢပှၤကညီနီၣ်ဂံၢ်အအိၣ်စ့အါလဲၣ်ဒီးတဲတဘၣ်ဘၣ်. လၢအဝဲဒၣ် အဝဲ တန့သးယံၤတကပၤအံၤန့ၣ် အဃိန့ၣ် အဝဲဒၣ် ပကတဲလၢ ပပဒိၣ်ပပှၢ်ဒုးအိၣ်လံ, ပသုးပသံၣ်အိၣ်လံ မ့ၢ်လံ. အဃိန့ၣ် အဝဲဒၣ် နာ်က့ ပပှၤကလုာ်နီၣ်ဂံၢ်ဒုး ပဃုထၢအီၤဒုး ပဃုထၢဝံၤသ့လံက့ၤ, နာ်က့ ပပှၤကလုာ်ပှၤကညီနီၣ်ဂံၢ်ဒုးအိၣ်တပူၤ, အိၣ်တပူၤနာ်က့ အိၣ်တဖှိၣ်တၢ်လီၢ်ခဲလၢာ်ဘၣ်. အိၣ်မ့ၢ်ဖှိၣ်ဟီဒုးန့ၣ် အနီၣ်ဂံၢ်ကအါကတၢၢ်ဟီဒုး ကအိၣ်ဝဲဒၣ်ပကတဲ ကီၢ်ရ့ၣ်နွံဘ့ၣ်, အဝဲပှၤကညီကီၢ်လၢ ပှၤပာ်ပနီၣ်ဃာ်ဝဲလၢ အဝဲဒၣ် ကရင်ပြည်နယ် ဒုး အဝဲပှၤကညီနီၣ်ဂံၢ်ကအါမး. အဃိန့ၣ် အဝဲဒၣ် လၢပကခွဲးထွဲးအဂီၢ်မ့ၢ်ဂ့ၤန့ၣ် အဝဲဒၣ် ပှၤနီၣ်ဂံၢ်လၢအကဆီၣ်ထွဲပှၤအိၣ်စ့အါလဲၣ်ဒုး တဲတဘၣ်ဒံးက့ၤဘၣ်. နာ်က့ပှၤကလုာ်ပှၤကညီလၢအိၣ်လၢ အဝဲပှၤကညီကီၢ်စဲၣ်ပူၤသ့ၣ်တဖၣ်အံၤန့ၣ် ကလုာ်ဒူၣ်ဖိလၢအဂၤအိၣ်ဒီဒူၣ်က့ၤ, နာ်က့ဒုးကလုာ်ဒူၣ်ဖိလၢအဂၤဒုးကစးန့ၢ်ပှၤကညီမး. အဃိန့ၣ် ပှၤကညီဖိသ့ၣ်တဖၣ်အံၤန့ၣ် လၢအကဆီၣ်ထွဲ လၢကခွဲးထွဲးန့ၣ်မ့ၢ် အကတူၢ်လိာ်ဝဲက့ၤဧါ, အကတူၢ်လိာ် ပှၤလၢခွဲးထွဲးသ့ၣ်တဖၣ်အနီၣ်ဂံၢ်ကအိၣ်စ့အါလဲၣ် န့ၣ်လိၣ်ဒံးက့ၤဒီး အဝဲန့ၣ်မ့ၢ်ကွၢ်ဟီဒ်န့ၣ် ကနဲကီၢ်သူလ့ၤကပၢကဆှၢလီၤအကစၢ်သးအံၤန့ၣ် self determination အံၤန့ၣ် ပှၤကတူၢ်လိာ် ကီၢ်သူလ့ၤပဒိၣ်စံးအါလဲၣ်န့ၣ် ပတသ့ၣ်ညါဒံးဘၣ်. ပှၤကညီနီၣ်ဂံၢ်မ့ၢ်အါဒၣ်လဲာ်န့ၣ် ကနဲကယံာ်ပံၤန့ၣ်န့ၣ် ပှၤကညီနီၣ်ဂံၢ်အါလံ ပှၤကညီစဲးစဲးန့ၣ် အအဲၣ်ဒိးကဲပယီၤကုၢ်အိၣ်ဒီဒူၣ်ဒံးက့ၤ, တအဲၣ်ဒိးခွဲးထွဲးဘၣ်, အဲၣ်ဒိး အဝဲဘုးတၢ်ဒီးပယီၤလီၤ. သးယီစ့ဖၠးဒီးပယီၤတန့ၢ်ဘၣ်အိၣ်ဒီဒူၣ်ဒီထၢ ယကၠီတဲ. နဖီၣ်ထီၣ်ကျိတပျၢ် နကဒုးပယီၤတပျၢ် အဝဲလူၤမၤစၢၤကဒါပယီၤကဲန့ၣ် အိၣ်ဒီဒူၣ်ဒံး ယကၠီတဲ. မ့ၢ်တနာ်ဘၣ်န့ၣ် ကၠီကဟ့ၣ်ပၠးဒိသု လၢအပူၤကွံာ် ဖါတံၣ် မါည့မီၣ် က့ၤလီၤလၢထံထၣ်စွ့န့ၣ် ဆိကမိၣ်ဝဲလၢကဒိးဃုထၢသးပပှၤနီၣ်ဂံၢ် အိၣ်ဒီဒူၣ်ဒီးထံထၣ်စွ့န့ၣ် ပှၤကညီနီၣ်ဂံၢ်အါန့ၢ်ဒံးကယံာ်ပံၤန့ၣ်အံၤဒီး ပှၤတနီၤနီၤတဲဝဲကန့ၣ်မး, တဲဝဲပှၤကညီနီၣ်ဂံၢ်အါန့ၢ်ဒံးကယံာ်ပံၤန့ၣ်လီၤ. ဖါတံၣ်မါည့မီၣ်တဖိပာ်တီၢ်က့ၤ KNU တပျၢ်ဟီဒ်န့ၣ် တဖိက့ၤလီၤလၢ ထံထၣ်စွ့ ဒီးဘၣ်မနုၤဃိလဲၣ် နမ့ၢ်ဒိးဃုထၢသးလၢ အဝဲကိတိာ်ခိၣ်ကျၢၢ်ဒီး နကဘၣ်နုာ်လီၤလၢအဝဲဒၣ် အဝဲထံရူၢ်ကီၢ်သဲးပူၤလၢပယီၤ တၢ်ပၢတၢ်ဆှၢအဖီလာ်လီၤမး. ဘၣ်မနုၤကဲသိး KNU တမ့ၢ်တၢ်ပၢဆှၢကရၢအဃိန့ၣ် နဒိးဃုထၢသးတန့ၢ်ဘၣ်အဃိန့ၣ် ဖါတံၣ်မါည့မီၣ် အိၣ်မူဒံးခဲခဲနံၣ် ကၠီတဲ, ပကိးလၢဖုမါည့မီၣ်နာ်က့သ့လီၤနီၤ. အဃိန့ၣ် ဖုမါည့မီၣ် ဟးထီၣ်က့ၤလၢ KNU ပူၤဒီးက့ၤလီၤဝဲဒၣ်လၢ အဝဲဒၣ်ပယီၤ အဝဲ ပဒိၣ်အတၢ်ပၢတၢ်ဆှၢဖီလာ် ဒ်သိးလၢကဃုထၢသးလၢကကဲထီၣ် အဝဲဒၣ်ကိတိာ်ခိၣ်တဂၤအဂီၢ်န့ၣ် ပှၤကညီနီၣ်ဂံၢ်အါ ထံထၣ်စွ့န့ၣ် ပှၤတဲဝဲဒၣ်ယဲယဲန့ၣ် နာ်က့ဖုမါည့မီၣ် ဃုထၢမဲတပျၢ်ဟီဒ်န့ၣ် ပှၤဆွံမဲအိၣ်သၢဖျၢၣ်လီၤ. ပှၤကညီအိၣ်ဒီဒူၣ်ဒီထၢ လၢကလးလၢကလီၢ်လၢထံထၣ်စွ့န့ၣ် ပှၤဆီၣ်ထွဲဖုမါည့မီၣ်လၢကမၤတၢ်လၢပှၤကလုာ်အဂီၢ် လၢပှၤကညီအဂီၢ် ကဆံထၢၣ်လၢ ပှၤကလုာ်ပှၤကညီအဂီၢ်တပျၢ် ပှၤလဲၤဆွံအမဲအိၣ်သၢဖျၢၣ်လီၤ. အဃိန့ၣ် ပှၤကညီဖိသ့ၣ်တဖၣ်မ့ၢ်အလဲၤတုၤက့ၤတုၤဖဲလဲၣ်ကၠီတဲ, နဘၣ်ကွၢ်ဆိကမိၣ်အံၤတၢ်ဘၣ်န့ၣ် မ့ၢ်တၢ်ကီဖးဒိၣ်တခါလီၤ. ဒီး အဃိန့ၣ် ကၠီတဲသ့ ပှၤကညီ နာ်က့န့ၣ် အတသ့ၣ်ညါလိာ်သးလၢပှၤကညီဘၣ်. ဒီးလၢ နတၢ်ဆိကမိၣ် နတၢ်ထံၣ် နလီၢ်ကီၢ်လၢ နကအိၣ်ဒီးနထံနကီၢ်တၢ်သဘျ့ ပှၤကညီအထံအကီၢ် ကဲပှၤကညီအထံအကီၢ်န့ၣ် okay ပကတဲပှၤကညီထံကီၢ်ဒီး ပကတဲလၢ အဝဲဒၣ် ထံကီၢ်တဘ့ၣ်လၢ အဝဲ ပှၤကညီပၢဆှၢအီၤမး, ပှၤကညီပၢဆှၢအီၤန့ၣ် အဝဲဒၣ် အခီပညီန့ၣ် ကသူလံာ်လဲၢ်လၢပှၤကညီကျိာ်ဒီး အဝဲပဒိၣ်ပပှၢ်ဒီးတၢ်ပၢတၢ်ပြးဒီးအကျိၣ်ဒီးအစ့မုၢ်ကျိၤဝဲၤကွာ် ဒီးအဝဲခဲလၢာ်ခဲပျီန့ၣ် ကအိၣ်လၢပှၤကညီစုပူၤဒီး အဝဲခီပညီန့ၣ် ဆံထၢၣ်တဘၣ်ဆၢဘၣ်ဃးဒီးပယီၤဘၣ်မး. ပှၤအိၣ်ဝဲတနီၤလၢ အဲၣ်ဒိးဃုထၢဝဲလၢ အဝဲခွဲးထွဲးဟးထီၣ်က့ၤလၢကီၢ်ပယီၤ သူၣ်ထီၣ်ကစၢ်ထံကီၢ်န့ၣ်ဝဲန့ၣ်နီၤ, ကိးဝဲဒၣ်လၢ independence တၢ်တခါန့ၣ်. အဃိန့ၣ်လၢပယီၤဃီဒီး တအဲၣ်ဒိးဟ့ၣ်အခွဲးဘၣ်. ပယီၤဃီဒ်န့ၣ် ပၢပြးတၢ်ဃီဒ်န့ၣ် တဘၣ် အဝဲ တဘၣ်ခွဲးထွဲးဘၣ်. တိုင်းရင်းသားစည်းလုံးညီညွတ်မှု မပြိုကွဲရေး မၤဝဲဒၣ် တၢ်တခါန့ၣ် သုကထံၣ်ဘၣ်မးလီၤ. ကတဲလၢညါန့ၣ် အဝဲမၤလီၤလၢခွံလိာ်လၢမတၤဒ်ပူၤလိၤလဲၣ်သ့ၣ်ညါဘၣ်, အဆိအဆါမတၤဒ်လဲၣ် ကဘၣ်ဂၢၢ်ကျၢၤ. အဃိန့ၣ် အဝဲ ပယီၤပၢဒၣ် ပၢဝဲဒၣ်လၢ တဂၤလီၤ. အဃိန့ၣ် ပယီၤပၢတဂၤလီၤ. ပှၤဂုၤပှၤဂၤဘၣ်န့ၣ် ဟ့ၣ်တၢ်ခွဲးတၢ်ယာ်နီတဂၤဘၣ်. အဃိန့ၣ် ပှၤကညီဖိ မတၤဒ်ဖိလဲၣ် တဘၣ် တၢ်ခွဲးတၢ်ယာ်တဘၣ်အိၣ်နီတဂၤဘၣ်. သုတဘၣ်မၤလိမၤလ့ သုလံာ်သုလဲၢ် သုတဘၣ်မၤလိသုကျိာ်ကျါနီတဂၤ ဘၣ်မၤလိပယီၤကျိာ်တခါလီၤ. ဂၤတမံၤအံၤဒ်န့ၣ် ဘၣ်ဃးလၢမုၢ်ကျိၤဝဲၤကွာ်တၢ်ဖံးတၢ်မၤသ့ၣ်တဖၣ်န့ၣ် သုတဘၣ်မၤနီတအဝၤဘၣ်. ကဘၣ်အိၣ်ဝဲလၢပယီၤပဒိၣ်အစုပူၤ ပၢတပၤတၢ်တဂၤလီၤ. ကဲ, တဲဒၣ် ပဟ့ၣ်တိုင်းရင်းသားအခွင့်အရေးမး, နဟ့ၣ်တိုင်းရင်းသားအခွင့်အရေးမတၤလၢ်, ဟ့ၣ်, ပဟ့ၣ်နထံၣ်ယၤကွၢ်လံ, လ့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 မီယိ ဘၣ်လၢဂဲၤကရံၣ်တပျၢ်သဲးမနုၤယဲန့ၣ်, ပှၤထုးထီၣ် sponsor ပယီၤထုးထီၣ်န့ၣ်, ထုးထီၣ်လၢ ထဲပူၤပျၢ်, က့ လွံၢ်မၢယဲၢ်မၢတကလးတပျၢ် လဲၤဂ့ၤကရံၣ်တဘျီန့ၣ်, တၢ်ကဲန့ၣ် နသးမံသ့လၢယီၤတဲ, ဆံးဘ့ၣ်နီၤ နကၢၢ်ယၤ ပျီဖး ကဲထီၣ်ဘၣ်. အဃိန့ၣ် ပှၤကညီတၢ်ခွဲးတၢ်ယာ်, ကဲ, ပယီၤတဲဒၣ် အဝဲပၢပြးတၢ်ပျၢ် တဟ့ၣ်ဒိးမၤလိပှၤကညီလံာ်လဲၢ်နီတဖျၢၣ်ဘၣ် ကၠီတဲလၢကၠိန့ၣ် သုထံၣ် ပှၤကညီ အမၤလိဘၣ်အိၣ်ဒီးလံာ်လဲၢ်တဲမတၤ လၢအဝဲဒၣ်ပဒိၣ်ကၠိ ပယီၤပဒိၣ်ကၠိပၢဒၣ်အံၤအိၣ်ယၤကၠီတဲ, တအိၣ်ဘၣ်ကၠီတဲ, အဃိန့ၣ်သုဖးလံာ်ပှၤကညီတဘၣ်ဘၣ်. သုတမၤလိဘၣ်လံာ်ပှၤကညီဘၣ်အဃိန့ၣ်, ပယီၤဆီၣ်တံၢ်မၤနၢၤဝဲအဃိန့ၣ်, သုကမၤယဲလဲၣ်, ကစဲးပိာ်တၢ်ဒၣ်ပယီၤခံလၢ်. အဃိန့ၣ်ကၠီတဲပှၤသ့ၣ်တဖၣ်အံၤ ပှၤကညီလၢအဲၣ်ဒိးကဲပယီၤကုၢ်ပိာ်ပယီၤခံသ့ၣ်မတၤအိၣ်အါမးကၠီတဲ, တၢ်အဲၣ်တၢ်ကီမး, တမံၤမ့ၢ်ဂ့ၤန့ၣ် ဘၣ်ဃးလၢဟီၣ်ခိၣ်ဂီၤဟီဒုန့ၣ် လၢ မ့မ့ၢ်လၢ KNU ဟီဒု တၢ်ပညိၣ်တၢ်ကွၢ်ကၠိ လၢအကပၢကဆှၢပှၤကလုာ်လၢ ဟီၣ်ကဝီၤသ့ၣ်တဖၣ်န့ၣ်ဒု ကြၢးလၢအဝဲ မၤဝံၤမၤတဲာ်က့ၤဝဲမး, ဟီၣ်ကဝီၤတုၤဖဲလဲၣ် အဝဲလဲၣ်ထဲလဲၣ် အထီထဲလဲၣ် တၢ်လီၢ်ဖဲလဲၣ်, မ့မ့ၢ်လၢကီၢ်ရ့ၣ်နွံဘ့ၣ်ဒု ပာ်လံ ဒီးလၢအဝဲဒၣ်ထံထၣ်စွ့သ့ၣ်မတၤလၢ ပကိဒဲ ပကိတပၤ, လီၤကဒါလၢတနင်္သာရီတိုင်းတပၤ, ကီၢ်သူလ့ၤကပၢဆှၢဝဲအလီၢ်လဲၣ်စ့အါလဲၣ်န့ၣ် ဘၣ်ကွဲးဝံၤက့ၤအဝဲဒၣ် ဟီၣ်ခိၣ်ဂီၤသ့ၣ်တဖၣ်မး. အဃိန့ၣ်ဟီၣ်ခိၣ်ဂီၤန့ၣ် ဒ်သိးပတဲမုၢ်ကီၢ်န့ၣ် ပကဘၣ်အဝဲ sponsor project တခါန့ၣ် project တခါလၢအဝဲကဆီၣ်လီၤပာ်လီၤကွဲးလီၤဝဲဒၣ် ဟီၣ်ခိၣ်ဂီၤ, တမ့ၢ်စွဲတၢ်ဂီၤကျဲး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  ပျၢ် ယမၤဘၣ်ဝဲသ့ၣ်, ယဘၣ် ယမၤ Photoshop ယကွဲးတၢ်ဘၣ် အဝဲဒၣ် ကဘၣ်ဘၣ်ယဲအ degree ဒီးမတၤလဲၣ်န့ၣ် အဝဲအလဲၣ်ထီအိၣ်အံၤ ပှဲၤတၢၢ်ဒံးဘၣ်အဝဲ, တဲဒၣ်ကတၢၢ်ဒံးဘၣ်အူတရံးဒီးလံ. အဃိန့ၣ် အဝဲဟီၣ်ခိၣ်ဂီၤဟီဒ်န့ၣ် အလဲၣ်ထီအိၣ်ပှဲၤအံၤကးလဲၣ် အိၣ်အဝဲအကံလိစ့အါလဲၣ် အလဲၣ်ထီခဲလၢာ်ခဲပျီအဒိၣ်ထီန့ၣ် တၢ်ကဘၣ်မၤဝံၤက့ၤအီၤလၢအချ့. အဃိန့ၣ် လၢပကဘၣ်အိးထီၣ် team တ team အီၤ project တခါအံၤဒီး ပကဘၣ်မၤ, အဃိန့ၣ် ပကဘၣ်မၢပှၤကီၢ်ချၢ sponsor ဒ် ဘၣ်ဃးလၢ project တခါအံၤ, ဘၣ်ဃးလၢတၢ်ကကွဲးဝံၤက့ၤဝဲဒၣ် ဟီၣ်ခိၣ်ဂီၤလၢကီၢ်သူလ့ၤပဒိၣ် ကပၢဆှၢဝဲသ့ၣ်တဖၣ်န့ၣ်, အဃိန့ၣ် တၢ်မၤနီၣ်မၤဃါမ့ၢ်အိၣ်ဝံၤဘျီဒ်န့ၣ် ပက ဆွံနုာ်က့ၤလၢအဝဲဒၣ် တၢ်မၤနီၣ်မၤဃါဝံၤဒီး အဝဲ မ့ၢ်လဲၤလၢအဝဲ ကၠီတဲဒိလီၤနီၤ မ့ၢ်လဲၤလၢ federal ဟီဒ်ဒီး အဝဲဒၣ်ဘၣ်ဃးလၢ federal လီၢ်ခၢၣ်သးပဒိၣ် မၤတၢ်နၢ်ပၢၢ်ဒီး KNU ကီၢ်သူလ့ၤပဒိၣ် ကဟ့ၣ်လီၤဝဲဒၣ် အတၢ်စိတၢ်ကမီၤ ဒီးတၢ်မၤနီၣ်မၤဃါန့ၢ်အီၤလၢ charter ပူၤ စ့အါလဲၣ် ဒီးအဂၤတမံၤဟီဒ်န့ၣ် ကၠီဒီးတဲလၢ မ့မ့ၢ်လၢသုးလၢသံၣ်ဒီး ပကဘၣ်တဲယလီၤ သုးသံၣ်ဒီး ပကစၢ်ကလုၢ်အီၤလီၤ. ကီၢ်သူလ့ၤသုးလီၤ. ဘၣ်မနုၤလဲၣ် ပယီၤဖိတဲဝဲယဲလဲၣ်န့ၣ် ကၠီထံၣ်ဘၣ်လံ လၢတၢ်အိၣ်ဖှိၣ်ပူၤန့ၣ် ပှၤပယီၤဖိတဲ မဖြစ်နိုင်ဘူး မဖြစ်နိုင်ဘူး မ့မ့ၢ်သုးသ့ၣ်တဖၣ်န့ၣ်မး ပယီၤသုးသ့ၣ်တဖၣ်န့ၣ် ကွၢ်လီၤယမိၣ်သးဝၣ်လီၤ ဖးအခါဒီး အဝဲဒၣ် ယကျိခံပၣ်လၢအခါကဲထံးကယၤပၤ မဖြစ်နိုင် မဖြစ်နိုင်ဘူး မဖြစ်နိုင် မ့ၢ် မဖြစ်သေးတာပဲရှိတယ် အဃိန့ၣ် အဝဲဒၣ် ပယီၤဒုးတူၢ်လိာ်ဝဲတသ့နီတစဲးဘၣ်. နသုးဒုး အကပာ်ဝဲလၢ federal သုးလီၤ ကပာ်ဝဲဒၣ်လၢအဝဲ federal သုးဘျီဒ်န့ၣ် federal သုးန့ၣ် ကၠီတဲဒုးအိၣ်ဂ့ၤ နာ်က့ federal သုးနာ်က့ တၢ်စိတၢ်ကမီၤ မ့ၢ်အိၣ်လၢ federal အဝဲအသုးဘျီဒ်န့ၣ် နဲနကဲဟီၣ်ကဝီၤသုးန့ၣ် နသုးတအိၣ် တၢ်စိတၢ်ကမီၤတအိၣ်လၢနစုဘၣ် နတနာ်ဧါ. အဝဲပှၤမၤနၢၤအီၣ်ဃီၣ်နၤန့ၣ်လီၤဒီး မ့ၢ်ဧါ, န federal ပဒိၣ် အဝဲဒၣ်ကမၤနၢၤအီၣ်ဃီၣ်နၤသ့ ကၠီတဲ. အဃိန့ၣ် ခဲခဲန့ၣ်န့ၣ် အဂ့ၤကတၢၢ်န့ၣ် ကၠီတဲ ခွဲးထွဲးအီၤဒ်တအဲၣ်ဒိးဝဲက့ၤဘၣ်. အဃိန့ၣ် ပကဘၣ်တဲသကိးလိာ်သး နမ့ၢ်တအဲၣ်ဒိးခွဲးထွဲးဘၣ်ဒီး နမ့ၢ်တအဲၣ်ဒိးလၢပခွဲးထွဲးထီၣ်လၢကီၢ်ပယီၤတဘ့ၣ်အပူၤဘၣ်န့ၣ် နကဘၣ်ဟ့ၣ်ပှၤတၢ်ခွဲးတၢ်ယာ်လၢပဃ့ထီၣ်သ့ၣ်တဖၣ်မး, ပသုးပသံၣ် ပစုကဝဲၤကဘၣ်အိၣ်လၢပစုပူၤ, အခီပညီကီၢ်သူလ့ၤပဒိၣ်ဒီးအသုးကဘၣ်အိၣ်လီၤ. ဒီးအဝဲဒၣ် မုၢ်ကျိၤဝဲၤကွာ်မး, ကဲမုၢ်ကျိၤဝဲၤကွာ်သ့ၣ်တဖၣ် ခွဲးယာ်လၢ ပကဆဲးကျိးဒီးထံဂုၤကီၢ်ဂၤ, ဒီးမၤမုၢ်ကျိၤဝဲၤကွာ်သ့ၣ်တဖၣ် ကဟဲဒၣ်ရဲၣ်လၢပကစၢ်စုပူၤလီၤ. ပကစံၣ်ညီၣ်လၢပကစၢ်ဒၣ်ဝဲလီၤ. အဝဲကဘၣ်ဟ့ၣ်ပှၤခွဲးယာ်ကဲန့ၣ်က့လီၤ. ဘၣ်မနုၤဃိလဲၣ်န့ၣ် မုၢ်ကျိၤဝဲၤကွာ် တၢ်ဖံးတၢ်မၤသ့ၣ်တဖၣ် ကီၢ်ကၠီတဲသ့, ဒ်သိးလၢ ပကွၢ်ထွဲပပှၤကလုာ်သ့ၣ်တဖၣ် အတၢ်ဒိၣ်ထီၣ်ထီထီၣ်ယဲလဲၣ် ကၠီကတဲပၠးဒိလၢ ပပှၤကလုာ်သ့ၣ်တဖၣ် အကျိၤအကျဲလံာ်လဲၢ်သ့ၣ်တဖၣ် သုတလီၤမၢ်တဂ့ၤအဂီၢ်န့ၣ် ပကဘၣ်သူၣ်ထီၣ်ပကၠိဒိၣ်ကၠိထီ, ဒီးပကဘၣ်ငါသရၣ်မုၣ်ကၠိသရၣ်သဲမတၤပၣ်မး ပကတဲနီၤ. နမ့ၢ်မၤကွၢ်ကဒါလၢတၢ်ဆါဟံၣ်အကျိၤအကျဲတပၤဒီး တၢ်အိၣ်ဆူၣ်အိၣ်ချ့တပၤဒီး နကဘၣ်ငါဒီးအဝဲကသံၣ်သရၣ်သဲမတၤ, နကဘၣ်သူၣ်ထီၣ်တၢ်ဆါဟံၣ် နကဘၣ်သူၣ်ထီၣ်မတၤလဲၣ်. မ့ၢ်ဘၣ်ဃးကဒါလၢတၢ်သူၣ်ထီၣ်ဒီးကျဲတပၤဒီး project သ့ၣ်တဖၣ်ကအိၣ်မျိုးမျိုးမးနီၤ ကၠီတဲ. အဃိန့ၣ် တၢ်ဟဲနုာ်လီၤလိၣ်တပှၢ်လီၤ ကၠီတဲ, လိၣ်ကျိၣ်စ့, လိၣ်ဝဲဒၣ် မုၢ်ကျိၤဝဲၤကွာ်လၢပကမၤသ့ၣ်တဖၣ်န့ၣ် တၢ်ခွဲးတၢ်ယာ်ကဘၣ်အိၣ်လၢပစုပူၤ လၢပကစၢ်ဒၣ်ပကဘၣ်ဆၢတဲာ်. အဃိန့ၣ် တၢ်သ့ၣ်တဖၣ်န့ၣ် ပကဘၣ်တဲသကိး ဒီးပကဘၣ် ညံလိာ်သး အဝဲ ညံလိာ်သးဒီးအဝဲဒၣ် federal ပဒိၣ် ဒ်သိးလၢ တၢ်ကပာ်ပနီၣ်လၢ charter ပူၤလၢအဝဲခဲလၢာ်ခဲပျီန့ၣ်. အဃိန့ၣ် federal ပဒိၣ်ဃီဒ်န့ၣ် ကၠီတဲသု အဝဲဒၣ် အခဲခဲနံၣ်ဃီဒီး ပကတဲ ပဒိၣ်ပပှၢ်တအိၣ်နီတဖုဘၣ်နီၤ. နာ်က့န့ၣ် မ့မ့ၢ်သုးပဒိၣ်ဒီး ဒ်သိးသုသ့ၣ်ညါတၢ်လီၤ ကၠီတဲ လၢ မဆလ နဝတ အစိၤ လၢ ဖဆပလ အစိၤ ဖဆပလ မဆလ နဝတ အစိၤ တုၤဃီၤကဒါဒီးလၢအဝဲဒၣ် အဝဲ SAC အစိၤအံၤန့ၣ် ကၠီတဲသု အကျဲတဘိဃီလီၤ. ပၢပြးတၢ်လၢ အဝဲတဂၤလီၤ. တၢ်စိတၢ်ကမီၤကဘၣ်အိၣ်လၢသုစုပူၤခဲလၢာ်ခဲပျီလီၤ. ခဲခဲနံၣ် ပှၤဒုးဖှိၣ် ကလုာ်ဒူၣ်ဖိ ထံဖိကီၢ်ဖိ လၢကီၢ်ပယီၤပူၤဒီတဘ့ၣ်ဒုးဖှိၣ်အီၤဒ်သိးလၢ အဝဲကလီၤပှီၢ်က့ၤန့ၣ် အဝဲမ့ၢ်လီၤပှီၢ်ဘျီဒ်န့ၣ် ခါန့ၣ် လၢ NUG ဟီဒ်န့ၣ် ပကတဲလၢပှၤတနီၤနီၤဒ်ကဲဆဲးတရၣ်သးယါနီၤ ဆဲးတရၣ်သး ဆဲး အဝဲမ့ၢ် ကကဲထီၣ်ပဒိၣ်သပှၢ်ကတၢၢ်တခါန့ၣ် ဟီဒ်န့ၣ် ကကဲထီၣ် federal ပဒိၣ်သပှၢ်ကတၢၢ်အခါန့ၣ် ပခိးကွၢ်ဘၣ်ယဲၢ်ဘၣ်နီၤ ကၠီတဲနီၤ. အဃိန့ၣ် NUG ဟီဒ်န့ၣ် အခီပညီန့ၣ် ပကတဲ ပယီၤပဒိၣ် ပယီၤသုးမ့ၢ်လီၤပှီၢ်ဘျီဒ်န့ၣ် အဝဲ NUG ဟီဒ်န့ၣ် အကကဲထီၣ်ကဒါပဒိၣ်ယါနီၤ. ကကဲထီၣ်ကဒါပဒိၣ်န့ၣ် ခဲခဲနံၣ်န့ၣ် အဂုာ်ကျဲးစၢးဝဲလဲၣ်ကိးဒ်သိးလၢပှၤကပာ်ပနီၣ်ဒ်သိးလၢကဲထီၣ်ပဒိၣ်တဖုန့ၣ် ဂုာ်ကျဲးစၢးလၢကုလသမဂ္ဂ ဂုာ်ကျဲးစၢးလၢ international အဝဲထံဂုၤကီၢ်ဂၤကျါမၤဝဲလဲၣ်ကိးကဲ အဝဲန့ၣ် ကၠီတဲသု NUG န့ၣ် အခီပညီန့ၣ် အဲၣ်ဒိးကဲဝဲ federal ပဒိၣ်မး ကၠီတဲနီၤ. အဃိန့ၣ် federal ပဒိၣ်န့ၣ် ကၠီတဲပၠးသု အဝဲ NUG ကဲ federal ပဒိၣ် ဒီးလၢအဝဲဒၣ် ကလုာ်ဒူၣ်ဖိလၢအဂၤသ့ၣ်တဖၣ်န့ၣ် အသုလိၣ်ဘၣ်အသုနီၢ်ကစၢ်တၢ်ပၢလီၤသး သုကစၢ်တၢ်ခွဲးတၢ်ယာ်ကိးဂၤဒဲးလီၤတမ့ၢ်ဧါ. အဃိန့ၣ် တၢ်ကသူၣ်ထီၣ် federal ခီဒ်န့ၣ် ကလုာ်ဒူၣ်ဖိလၢအဂၤသ့ၣ်တဖၣ်တၢ်ဃ့ထီၣ်ဒီးပပှၤကလုာ်ပှၤကညီ ပပှၤကီၢ်သူလ့ၤပဒိၣ်အတၢ်ဃ့ထီၣ်အံၤန့ၣ် အဃိန့ၣ် ကဘၣ်တဲသကိးတၢ်ဒီး federal ပဒိၣ်တူၢ်လိာ် federal ပဒိၣ် ကတူၢ်လိာ်ပှၤထဲလဲၣ်န့ၣ် အိၣ်ဒံးက့ၤထံၣ်ဧါ. အဃိန့ၣ် မ့ၢ်ကွၢ်က့ၤဒီး ဆိကမိၣ်ဒီး ဖုကနဲမံၤမးတချုးန့ၣ် အဝဲထံကီၢ်တၢ်သဘျ့ဒံးဘၣ်. ဖုကၠီနံၤဂ့ၤကချုးန့ၣ် ထံကီၢ်တၢ်သဘျ့ဒံးကါ တဲတဘၣ်ဘၣ်. ကဲဖုကွဲၤထူဝ့မးကချုးန့ၣ်ဒံးကါ တဲတဘၣ် တၢ်ကလဲၤဖးယံာ်ဒံးကါတဲ ဖးကီညါ တမံၤတမံၤန့ၣ် ကၠီအဲၣ်ဒိးတဲန့ၣ် ပကဘၣ်ငါထီၣ် ပကဘၣ်ငါထီၣ် ပကဘၣ်မၤ project တခါမး, project လၢပှၤသ့ပှၤဘၣ်လၢဘၣ်ဃးလၢဟီၣ်ခိၣ်ကပ့ၤ ဟီၣ်ခိၣ်ဂီၤ ကွဲးဒၣ်သ့ၣ်တဖၣ်န့ၣ် မၤ project တခါအံၤန့ၣ် ဒ်သိးလၢကဘၣ်ဂီၢ်န့ၣ် ပှၤကညီကျါလၢ အနၢ်ပၢၢ်နၢ်ဘှါတၢ်ဘၣ်ဃးလၢ အဝဲ geographic အံၤဟီဒ်န့ၣ် မ့ၢ်တအိၣ်ဘၣ်ဃီဒီး ပကဘၣ်သူပှၤလၢအနၢ်ပၢၢ်သ့ၣ်တဖၣ်လီၤ. တၢ်သ့တၢ်ဘၣ်သ့ၣ်တဖၣ် ကၠီဆိကမိၣ်လၢကီၢ်ပယီၤပူၤ ပှၤအဃိဒီးကအိၣ်ဒီဒူၣ်မး, အဃိန့ၣ် အဝဲပကဘၣ်ငါတမ့ၢ်ဘၣ်မး အခီပညီန့ၣ် အသုဝဲသ့ၣ် ဟူးဂဲၤလၢ project လၢကမၤဝံၤဟီၣ်ခိၣ်ဂီၤတၢ်မၤနီၣ်မၤဃါသ့ၣ်တဖၣ်အဂီၢ်ခီဒ်န့ၣ် ပကဘၣ် sponsor သုဝဲသ့ၣ်လၢ project တခါအံၤကဝံၤအဂီၢ်မး ကၠီ ဟဲက့ၤတဲကဒါတဝီဒီး အဝဲဘၣ်ဃးတၢ်ဟီၣ်ခိၣ်ဂီၤကဘၣ်မၤဝံၤက့ၤ လၢဘၣ်ဃးလၢတၢ်ပၢတၢ်ပြးသ့ၣ်တဖၣ်အံၤန့ၣ် လၢအဝဲဟီၣ်ခိၣ်ဂီၤတခါအံၤမး ဒ်သိးလၢပကပာ်ပနီၣ်က့ၤအီၤလၢ အဝဲဒၣ် charter ပူၤ လၢအဝဲဒၣ် အဝဲ federal ပဒိၣ် ကဟ့ၣ်နီၤလီၤဝဲဒၣ် တၢ်စိတၢ်ကမီၤဆံးအါလဲၣ်. အဃိန့ၣ် ပကဃ့မူသူယဲၢ်ကဲ ယကပၢ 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 နကပၢ နကကွၢ်ထွဲနပှၤကလုာ် နဟီၣ်ခိၣ်ဂီၤဃီဒီး နဆွဲလီၤပာ်လီၤ တအိၣ်နီတကၠိၢ်ဒီး အဃိန့ၣ် ပကဟ့ၣ်လီၤနၤဒ်လဲၣ် ခဲကီး ဒိလီၤသးခိၣ်ဒီး NUG ဒီး federal ပဒိၣ်ခဲကီး ဘံဘူအူတရံးသးဖဲန့ၣ် ကတၢၢ်တသ့လၢၤဘၣ်. အဃိန့ၣ် အဝဲဒၣ် KNU ပဒိၣ်ဟီဒီး ကဆွဲလီၤပာ်လီၤက့ၤ လၢပှၤကညီလၢအဝဲဒၣ် ပကတဲလၢအဲၣ်ဒိးခွဲးထွဲးသ့ၣ်တဖၣ်န့ၣ်ဟီဒီး နသုကဆွဲလီၤပာ်လီၤ နသုကအဲၣ်ဒိးဃ့ထီၣ်ကဲလဲၣ်န့ၣ် ဃုသကိးကျဲဒီး အဝဲဒၣ်ဆွဲလီၤပာ်လီၤက့ၤဧါ မၤသကိးကၠိကၠိ. အဃိန့ၣ် မ့မ့ၢ်လၢ KNU ဟီဒ်န့ၣ် မ့မ့ၢ်လၢအဝဲ federal ပဒိၣ် မ့ၢ်ထီၣ်ကဒါလၢအသီဘျီဒ်န့ၣ် ကီၢ်သူလ့ၤပဒိၣ်နာ်က့ ကစးထီၣ်အိးထီၣ်က့ၤသးလီၤ. KNU ဒုး မၤလီၤမၢ်တသ့ဘၣ်. KNU ဒုးကမ့ၢ်ဝဲဒၣ် တၢ်ကရၢကရိတဖု လၢဟူးဂဲၤခၢၣ်စးလၢ ပှၤကလုာ်ပှၤကညီအဂီၢ်မး. မ့မ့ၢ်လၢ အဝဲ ကီၢ်သူလ့ၤပဒိၣ်ဟီဒ်န့ၣ် ကဘၣ်ဟူးဂဲၤဝဲဒၣ်လၢထံကီၢ်ဂ့ၢ်ဝီသ့ၣ်တဖၣ်မး. အဃိန့ၣ် KNU နာ်က့န့ၣ် အဝဲ နဒိးလီၤမၢ်တသ့ဘၣ်. အကဘၣ်အိၣ်လီၤ. အတၢ်ဖံးတၢ်မၤဒီးအမူဒါသ့ၣ်တဖၣ်န့ၣ် နကဘၣ် share မး. အဃိန့ၣ် KNU ဟီဒုးကဟူးကဂဲၤဝဲဒၣ်လၢ ကလုာ်ဂ့ၢ်ဝီ လၢ တၢ်ကူၣ်ဘၣ်ကူၣ်သ့ဧါ လၢတၢ်မနုၤလဲၣ် ကွၢ်လၢအဝဲခဲကီး ပှၤမ့ၢ်မၤ conference ခဲကီးဒီး အဝဲဒၣ် share တဂၤတၢ်ထံၣ်ယဲလဲၣ် တၢ် conference လၢတၢ်ဟ့ၣ်ကူၣ်သကိးမး ပကတဲ အဝဲတၢ်ထံၣ်တၢ်ဆိကမိၣ်အိၣ်ကဲလဲၣ်ဒီး တဂၤလၢတၢ်ထံၣ်တၢ်ဆိကမိၣ်အိၣ်န့ၣ်ဒီး ယတဲကွဲးပာ်ဒီးဆိကမိၣ်ပာ်ဒီး ဟ့ၣ်ကူၣ်ဟ့ၣ်သကိးဒ်သိးလၢ ပှၤမ့ၢ်မၤတၢ်ကူၣ်လိာ် conference မ့ၢ်အိၣ် တဘျီဘျီ KNU မ့ၢ်မၤဝဲ ကီၢ်သူလ့ၤပဒိၣ်မ့ၢ်မၤခဲကီးန့ၣ် သုတၢ်ထံၣ်တၢ်ဆိကမိၣ်သ့ၣ်တဖၣ်ကွဲးပာ်လၢအဂ့ၢ်ဝီလၢဆိကမိၣ် ပာ်လၢအဂ့ၢ်ဝီတီၣ်ဖျါထီၣ်က့ၤဒီး အဝဲကဘၣ်ဖံးကဘၣ်မၤဒ်လဲၣ်. ခဲခဲနံၣ်အံၤမး ပတဟူးတဂဲၤဖံးမၤနီတကၠိၢ်ဒီး ပဝဲပအိၣ်ခိးကွၢ်လၢ KNU ဒီး ပဆိကမိၣ်ဟီၣ်ပံ KNU ဖုကျးလဲကိးမၤလဲကိးဒီး ကန့ၢ်လီၤ ဘၣ်တဘၣ်ဟီဒ်န့ၣ် အမၤဝဲ မုၢ်ဆ့ၣ်မုၢ်ဂီၤ ဒီး လဲၤခါဘၣ်ဒီးဒိထီၣ်မ့ၤခါဘၣ်ဒီး လဲၤအိၣ်ဖှိၣ်ခါဘၣ်ဒီး အိၣ်ဖှိၣ်တစဲးတမှဲး ဒီးကွဲးလံာ်ကွဲးလဲၢ်တစဲးတမှဲး ကွဲး statement တစဲးတမှဲး ဒီးအိၣ်ဖှိၣ်က့ၤဒီး NUG သ့ၣ်မနုၤစဲးတမှဲးသ့ၣ်မနုၤ မံကၠိမံခ့ကဲန့ၣ်လီၤ ကၠီတဲ ပတသ့ၣ်ညါက့ဘၣ်. ပဝဲပဆိကမိၣ်ပျၢ်ကွၢ်ကၠိပျၢ်ဟီၣ်ပံ ပပှၤကလုာ်ခိၣ်နၢ်သ့ၣ်တဖၣ်မၤတၢ်လၢပဂီၢ် ကန့ၢ်လီၤ တၢ်သဘျ့ကန့ၢ်စ့လဲၣ် ပမုၢ်လၢ်ကွၢ်ကၠိလၢကိး ဘၣ်တဘၣ်န့ၣ် ပခိၣ်ပနၢ်ချံဝဲတတုၤဘၣ်အဃိန့ၣ် ပကဘၣ်မၤစၢၤကျဲအိၣ်ယဲလဲၣ်န့ၣ် ပကဘၣ်ဃုသကိးကျဲဒီး ဖီၣ်လီၤစုဒီး ပဟ့ၣ်ကူၣ်ဟ့ၣ်ဖးလိာ်သးဒီး သုမ့ၢ်အိၣ်လၢကီၢ်ချၢကီၢ်ယံၤနာ်က့ သုမၤတၢ်သ့အိၣ်ဒီဒူၣ်. အဃိန့ၣ် အဲၣ်ဒိးတဲလၢ ပကဘၣ်ဃုသကိးကျဲဒီး ပကဘၣ်မၤစၢၤ ပ KNU ကရၢမိၢ်ပှၢ် ဒ်သိးလၢ တၢ်လၢအလိၣ် တၢ်လၢအချံဝဲဖီၣ်ဝဲတတုၤဘၣ်သ့ၣ်တဖၣ်န့ၣ် ဒ်သိးပတဲဆွဲလီၤပာ်လီၤက့ၤဟီၣ်ခိၣ်ဂီၤမ့ၢ်ဂ့ၤမး အဒိဟီလီၤ. ကဲန့ၣ်သ့ၣ်တဖၣ်မ့ၢ်ဂ့ၤ ပမၤနီၣ်မၤဃါဂ့ၤ တၢ်ဂ့ၢ်သ့ၣ်တဖၣ်မ့ၢ်ဂ့ၤ. အဃိန့ၣ် တၢ်ပာ်ဟီဒ်န့ၣ် တမ့ၢ်ထဲလၢ KNU ကဘၣ်ဖီၣ်ဝဲတဂၤမၤဝဲတဂၤချံဝဲတုၤခဲလၢာ်ဘၣ်အဃိန့ၣ် ပကမျၢၢ်သ့ၣ်တဖၣ် ဒီး သုအိၣ်လၢထံယံၤကီၢ်ယံၤဂ့ၤ သုအိၣ်လၢကီၢ်ပူၤမ့ၢ်ဂ့ၤ မၤသ့တဂၤတမံၤတမံၤကိးမံၤဒဲး, ဒီးဒိပှၤကညီလၢ ကူၣ်ဘၣ်ကူၣ်သ့လၢ ဆွဲလီၤပာ်လီၤက့ၤဟီၣ်ခိၣ်ဂီၤသ့ၣ်တဖၣ်မ့ၢ်အိၣ်တဂၤဒီး အတၢ်လဲၤတၢ်က့ၤ project တခါအံၤန့ၣ် မုၢ်နံၤမုၢ်သီလၢ အမၤတၢ်ဆၢကတီၢ်ခါန့ၣ် အဖိမါကအီၣ်ဘၣ်မ့ၤအီၣ်ဘၣ်ထံက့ၤ သဒိၣ်သဆံးသ့ၣ်မတၤ အဃိန့ၣ် ကစၢ်ဟ့ၣ်လီၤသးလၢကိးက့ၤ လၢပှၤကီၢ်ချၢသ့ၣ်တဖၣ်အံၤ sponsor project တခါအံၤ ဒ်သိးလၢမ့မ့ၢ်လၢကဘၣ်မၤဝဲ 6 လါဒီး 6 လါ, project တခါအံၤန့ၣ် မ့ၢ်တ့တၢ် 12 လါဒီး 12 လါ, sponsor ဝဲဒၣ် team တ team လၢအကမၤဝံၤက့ၤ ဟီၣ်ခိၣ်ဂီၤ ဒီးတၢ်မၤနီၣ်မၤဃါသ့ၣ်တဖၣ်အံၤအဂီၢ်, ဒ်သိးလၢတၢ်ပာ်ပနီၣ်ကသ့အဂီၢ်န့ၣ် အဃိန့ၣ် ဝဲဒၣ် sponsor နီၣ် project တခါအံၤ 6 လါဂ့ၤ 12 လါဂ့ၤ ကန့ၣ်မး ဒီး ကဒီးတဲဒ် တမံၤတမံၤဂ့ၤန့ၣ် လၢ အဝဲဒၣ် NUG ပဒိၣ် federal ပဒိၣ်မး ပကတဲ နာ်က့တမ့ၢ် federal ပဒိၣ်ဒံးဘၣ် ခဲန့ၣ် ဘၣ်မတၤလၢတၢ်ပာ်ပနီၣ်တအိၣ်ဒံးဘၣ် SAC ဒီးတလီၤပှီၢ်ဒံးက့ဘၣ်အဃိန့ၣ် ဆိကမိၣ်ဒီး မ့မ့ၢ်လၢကီၢ်ရ့ၣ်နွံဘ့ၣ်အံၤဒီး အသုလၢသုးခိၣ်နၢၤဖိဒီး အိၣ်ဘၣ်စၢၤလံတူၢ်လိာ်ဝဲကသ့မး တၢ်ကီတၢ်ခဲကၠီအဲၣ်ဒိးတဲအါထီၣ်တစဲးန့ၣ်လၢ ပပှၤကလုာ်ပှၤကညီလၢအိၣ်လၢထံထၣ်စွ့တဖၣ် ဒီးဟီၣ်ကဝီၤလၢအဝဲဒၣ်ဟဲလီၤကဒါလၢတနင်္သာရီတိုင်းသ့ၣ်တဖၣ်အံၤန့ၣ် ဘၣ်ဃးဟီၣ်ကဝီၤသ့ၣ်တဖၣ်အံၤန့ၣ် အဝဲ federal ပဒိၣ် ကတူၢ်လိာ်ပတၢ်စံးအါလဲၣ်န့ၣ် ဝဲန့ၣ်ကဘၣ် KNU ပဒိၣ်ကဘၣ် တဲသကိးတဲအါလိာ်သးတပျၢ်ဒံး ဒ်သိးလၢပှၤတူၢ်လိာ်ကသ့အဂီၢ်န့ၣ် ဖးယံၤကၠီတဲ တၢ်မၤအံၤ ဖးကီညါနီၤကၠီတဲ OK တမံၤတမံၤခီဒီး ကွၢ်ပၠးဝဲဒၣ် comment ထံ ကၠီတဲတၢ်န့ၣ်ဖးယံာ်လံဧါ မ့ၢ်ယံာ်တလၢဒီး ပှၤကနၣ် တကဲယံၤဘၣ် နာ်က့ဘၣ်ဟံးန့ၢ်ကနၣ်တၢ်လၢ အခီပညီလၢကကဲဘျုးကဲဖှိၣ်ဘၣ်နီၤ ကၠီတဲနီၤ အဃိန့ၣ်ဒီး ဒ်သိးဒီးကန့ၢ်တၢ်ဂ့ၢ်တၢ်ကျိၤ ကၠီကီၢ်သူလ့ၤတဲတၢ်ဂ့ၢ်မိၢ်ပှၢ်မတၤလဲၣ်သဲးမတၤ ကသ့ၣ်ညါထွဲက့ၤအဃိန့ၣ် ဘၣ်ကနၣ်ထံ ဒ်သိးလၢကနၢ်ပၢၢ်က့ၤမးနီၤ အဃိန့ၣ် ကၠီအဲၣ်ဒိးမၤကတၢၢ်က့ၤလၢအဝဲဒၣ် တၢ်ဂ့ၢ်မိၢ်ပှၢ်ဟီဒ်န့ၣ် မ့ၢ်ဒၣ်တၢ်လၢ ပကဘၣ်မၤဝံၤက့ၤ ပ project မတၤဒ်လဲၣ် project လၢပကမၤဝံၤက့ၤ ဟီၣ် map ဟီၣ်ခိၣ်ဂီၤ ဟီၣ်ခိၣ်ဂီၤမတၤလီၤ ဟီၣ်ခိၣ်ဂီၤလၢအဝဲဒၣ် ကီၢ်သူလ့ၤပဒိၣ် ကပၢကဆှၢ ကကွၢ်ထွဲအပှၤကလုာ်အဟီၣ်ကဝီၤသ့ၣ်တဖၣ်အံၤ အဃိန့ၣ် အလဲၢ်စ့အါလဲၣ် အထီစ့အါလဲၣ် မ့ၢ် ကဲ ဟီၣ်ခိၣ်ဂီၤန့ၣ် မ့ၢ်ယဲနမၤမ့ၢ်ဝံၤလီၤ ဘၣ်မၤယဲလီၤ. ဟီၣ်ခိၣ်ဂီၤလၢပကပၢဆှၢပပှၤကလုာ်သ့ၣ်တဖၣ် ပ self determination ပနီၢ်ကစၢ်တၢ်ပၢလီၤသးအဂီၢ်အံၤဒီး ပကဘၣ်တဲသကိးဒီးအဝဲ အဝဲကီၢ်စၢဖှိၣ်ပဒိၣ် federal ပဒိၣ်မးနီၤ ဘၣ်တဲသကိးဒီး federal ပဒိၣ် အဃိန့ၣ် ပကတဲသကိး federal ပဒိၣ်န့ၣ်မတဂၤလီၤ. Federal ပဒိၣ်န့ၣ် ပဒိၣ်တဖုလၢအဝဲဒၣ် ဖးယိၤဒိ NUG မ့ၢ်နၢၤတၢ်န့ၣ် အဝဲ အက ကီၢ်ဒီတဘ့ၣ် ကီၢ်ဒီတဘ့ၣ်န့ၣ် အဝဲကီၢ်ပယီၤဒီတဘ့ၣ်န့ၣ် အခီပညီအဝဲကဲထီၣ်ပဒိၣ် အဃိန့ၣ် အဝဲကဲထီၣ်ပဒိၣ်လီၤဒ်န့ၣ် အဝဲထံကီၢ်သ့ၣ်တဖၣ်န့ၣ် အဝဲကဟ့ၣ်ပာ်လီၤလၢ federal ထံၣ်ယၤတဲ federal န့ၣ် အခီပညီန့ၣ် ဟီၣ်ကဝီၤတက့ တက့ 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 တက့တဖၣ်န့ၣ် တၢ်ခွဲးတၢ်ယာ် ပှၤဟ့ၣ်သုဝဲသ့ၣ်ပှၤကိးလၢ charter လၢတၢ်ခွဲးတၢ်ယာ် တၢ်စိတၢ်ကမီၤ နီၤလီၤတၢ်စိတၢ်ကမီၤလၢကပၢဆှၢဝဲသ့ၣ်တဖၣ်န့ၣ် တၢ်သိၣ်တၢ်သီအိၣ်လၢအဝဲ အသုဝဲသ့ၣ်စုပူၤလၢဟီၣ်ကဝီၤပူၤန့ၣ် ပှၤကိးလၢ federal အဃိန့ၣ် ဘၣ်မနုၤဃိလၢ မ့ၢ်ကဲန့ၣ် NUG န့ၣ် အဘၣ်ဒုးလိာ်သးဒီး SAC အဝဲ military သုးပဒိၣ်လဲၣ်. သုးပဒိၣ်ဟီဒ်န့ၣ် အပၢပြးတၢ် ထဲတဂၤလီၤ. အခီပညီန့ၣ် ကီၢ်ပယီၤဒီတဘ့ၣ်န့ၣ် အဝဲပၢဆီၣ်ဝဲတဂၤလီၤ. အဃိန့ၣ် အဝဲတဟ့ၣ်လီၤတၢ်စိတၢ်ကမီၤလၢ အဝဲ ပကိးလၢ ဒ်သိးပှၤနၢ်ပၢၢ်ကညီဟီဒ်ကိးလၢ အဝဲ တိုင်းခုနစ်ခု ဒီးအဝဲဒၣ် ပြည်နယ်ခုနစ်ခု န့ၣ် အဝဲတဟ့ၣ်တၢ်စိတၢ်ကမီၤလၢကဘၣ်ပၢဘၣ်ပြးအိၣ်နီတမံၤဘၣ်. အိၣ်ပှၤဘၣ်ပိာ်ခံလီၤ. အဃိန့ၣ် အဝဲပၢပြးဝဲကဲန့ၣ်အဃိန့ၣ် ပှၤတတူၢ်လိာ်တၢ်ဘၣ်အဃိန့ၣ် ပှၤဒုးဖှိၣ်အကီၢ်ဒီတဘ့ၣ်ခဲခဲန့ၣ်. အဃိန့ၣ် ပှၤကဒုးအိၣ်ထီၣ်က့ၤလၢ အဝဲကီၢ်စၢဖှိၣ်ပဒိၣ်လၢ NUG အံၤန့ၣ် အကမၤနၢၤတၢ်ထဲလဲၣ်ဒ်တဲတဘၣ်ဘၣ်မး. နာ်က့ဒ်ဆိကမိၣ်ဒီး အဝဲ SAC သုးပဒိၣ်ဒီး ပမုၢ်လၢ်လၢ ကလီၤပှဲၤလီၤပှီၢ်က့ၤ ဒီးအဝဲ NUG ပဒိၣ်မ့ၢ်ထီၣ်လၢအသီဃီဒ်န့ၣ် တမ့ၢ်လၢတၢ်ဒုးတၢ်ယၤအံၤဝံၤဒံးဘၣ်, တမ့ၢ်လၢအဝဲ နကန့ၢ်ထံန့ၢ်ကီၢ်တမ့ၢ်ဒံးဘၣ်. အဃိန့ၣ် ကဘၣ်တၢၣ်ပီၣ်သကိးတဲသကိးတစ့ၢ်ဒံး. OK နီၤ, ကၠီတဲဘၣ်ယဲပှဲၤလီၤ.